ကဲ ကဲ ကဲ, အဃိန့ၣ် အါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, သုကအိၣ်ဆူၣ်အိၣ်ချ့ မ့ၢ်မုာ်သးဖှံ အိၣ်နီၢ်ကဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ ဒိးတဲဝဲဒၣ်တၢ်ကစီၣ်တကဲဖိလီၤ. ပှၤသးပှၢ် အဝဲသးလၢာ်မံ အိၣ်လၢကျိဒုးထီၣ်ဖးဒိၣ်လံ. အဃိသတးန့ၣ်ဒီး တဲဒုးဒိချံမုာ်မး, နာ်က့ခီဒုး အဝဲပကတဲ ပျံၤတၢ်ယံၤနီၤ. အဃိသတးဒီး တနံၤညါအံၤ တဟါညါအံၤခီဒီး အဝဲယအဲၣ်ဒိးတဲဝဲဒၣ်တၢ်ကစီၣ် တခါညါ, တၢ်ကစီၣ်ဝဲန့ၣ် ယဖးလၢမုၢ်ဂီၤလံ. နာ်က့ဒီးတဲတချုးဘၣ် မ့ၢ်က့ၤလဲအိၣ်တအိၣ်ဒုးတသ့ၣ်ညါဘၣ်, လဲမ့ၢ်အိၣ်ဒီး ပကကိးလီၤလံသုသၢနီၤ. တၢ်ကစီၣ်တၢတၢတခါန့ၣ် KNLA ဒီး PDF အဝဲ တၢ်ဒုးဝဲဒၣ်မူဒီးန့ၣ် KNLA ဒီး PDF န့ၣ် ခဲလၢာ်န့ၣ် သံဝဲဒၣ် 51 ဂၤ, ဒီးဒုၣ်ဒါန့ၣ် သံဝဲဒၣ်ပှၤ 500 ဘျဲၣ်, ဒီး ဘၣ်ဒိဝဲဒၣ်န့ၣ် ပှၤ 1000 ဘျဲၣ် အဂ့ၢ်ဒ်န့ၣ်လီၤ. ခံဂၤတခါ အဝဲပယီၤသုးမီၤစိရိၤ ဟ့ၣ် ခီပညီန့ၣ် ဟ့ၣ်ပလီၢ်ဝဲဒၣ် DKBA ဒိၣ်ဒိၣ်မုၢ်မုၢ်လီၤ. လၢသုတဘၣ်ထွဲဘၣ်ဃးဒီး ဂ့ၤပလ့အီၣ်လါတဂ့ၤ, အဝဲတခါ, ဒီးဆူညါတခါန့ၣ် လၢကဆ့ၣ်ကီၢ် ဒီးရၢၢ်ခၢၣ်ကီၢ်န့ၣ် မူခိၣ်ဆူၣ်ဝဲဒၣ်ဒိၣ်ဒိၣ်မုၢ်မုၢ်, အဃိသတးဒီးတၢ်ကီတၢ်ခဲအိၣ်ထီၣ်ဝဲဒၣ်န့ၣ်လီၤ. ဒီးတၢ်လၢအလီၢ်သးတမုာ်တခါ အဝဲလၢ PDF မ့ၢ်နီၤ, PDF တၢ်သိၣ်လိလီၤဆီ ပယီၤမၤန့ၢ်ဝဲဒၣ်အီၤအစိၣ်အဂၤ 20, ဒီးသံ 20 အါလဲၣ်သ့ၣ်ညါဘၣ်န့ၣ် ပယီၤပာ်ဖျါဒၣ်လၢ အသံဝဲဒၣ်ပှၤဂၤ 20 န့ၣ်လီၤ. ဒီးဆူညါတခါန့ၣ် အဝဲ ခီပညီဆူညါတခါန့ၣ် ပကတဲလဲၣ်, အဝဲတၢ်ကိးပူၤခဲအံၤ တၢ်အိၣ်သး ဒီးတၢ်ဆီၣ်သနံး ဒီး ပူၤလါရွှေ ပာ်ကမၣ်ဝဲဒၣ် ဖံလံးပံး အဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲ ဒီးတၢ်ကစီၣ်အဂုၤအဂၤသ့ၣ်တဖၣ်ဒီး ပာ်ဃုာ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါလၢယအဲၣ်ဒိးတဲအီၤန့ၣ် အဝဲမ့ၢ်ဝဲဒၣ် သုးက့လွံၢ်အတၢ်ဒုးလၢမီဒိၣ်န့ၣ်လီၤ. ဒီးတၢ်ကစီၣ်တခါအံၤန့ၣ် အဝဲယလဲၤဟံးန့ၢ်အီၤလၢ ခေတ်သစ် Media အပူၤန့ၣ်လီၤ. ခေတ်သစ် Media အပူၤခီန့ၣ် အဝဲပကတဲလဲၣ်န့ၣ် ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် Cobra Black Collar ခီပညီဝံၣ်သီသ့ၣ်သူ အသုးကျိၤ ကဘၣ်မ့ၢ်ဘၣ်တဂၤတဂၤပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ပာ်ဖျါထီၣ်ဒၣ်ဒ်လဲၣ်န့ၣ် အဝဲ ခီပညီန့ၣ် တၢ်ဒုးလၢမူဒီး ပှၤမၤဃးဝဲဒၣ်မူဒီး ပှၤပ့းဃာ်ဒၣ်မူဒီးန့ၣ် တၢ်ဒုးတၢ်ယၤန့ၣ် တံာ်တာ်ဝဲဒၣ် 1 နံၣ်ဒီး 4 လါန့ၣ်လီၤ. ဒီးပယီၤအသုးရ့ၣ်န့ၣ် ပာ်ဖှိၣ်ဒီးအသး ဘ့ၣ် 10 ဘျဲၣ်, ဒီးဒုးအိၣ်ဒီးသုးတြိၤ ဖးဒိၣ်, ဒီးအဝဲထီၣ်ဝဲဒၣ်န့ၣ်လီၤ. ဒီးဘၣ်မနုၤအဃိလၢထီၣ်န့ၢ်က့ၤဝဲလဲၣ်န့ၣ် ခီဖျိလၢတၢ်တံာ်တာ်အိၣ်လၢကျဲကလုာ်ကလုာ်, ဒီးပကတဲအဒိၣ်ကတၢၢ်ဟီဒုးမ့ၢ်ဒၣ်ဝဲတၢ်ကီတၢ်လီကျိၣ်ဧိၤစ့ဧိၤ, ပကတဲလၢတၢ်စုကဝဲၤသ့ၣ်တဖၣ်တလၢတလီၢ်ဘၣ်သ့ၣ်နီၤ. နာ်က့န့ၣ် ယနၢ်ပၢၢ်ဘၣ်လၢမူဒီးန့ၣ် အဝဲတၢ်ဒုးန့ၣ် တၡီလိခဲလၢာ်န့ၣ် လၢာ်ဝဲဒၣ်က့ယိၤအကလီၢ် 1000 ဘျဲၣ်န့ၣ်လီၤန့ၣ်, အဝဲယနၢ်ပၢၢ်လၢယသကိးတဂၤတဲဝဲ မ့ၢ်ထဲလဲၣ်တမ့ၢ်ထဲလဲၣ်ဒုးအိၣ်ဒၣ်လၢပှၤတဲဒီးပတဲပျးဒ်န့ၣ်လီၤ. တၢ်ဒုးတၢ်ယၤဒၣ်လၢာ်လီၤ. တၢ်ဒုးတၢ်ယၤလၢတလၢာ်န့ၣ် တအိၣ်ကီၢ်နီတဘ့ၣ်ဘၣ်. ဒီးအဝဲန့ၣ်န့ၣ် အဝဲမၤနီၣ်မၤဃါက့ၤဝဲဒၣ် အတၢ်မၤနီၣ်မၤဃါခဲလၢာ်န့ၣ် ပှၤသုးဖိလၢအသံန့ၣ် ပကတဲ KNLA မ့ၢ်ဂ့ၤ, PDF မ့ၢ်ဂ့ၤ, ဒ်သိးအဝဲဒဝဲၢ်, ခီပညီဒဝဲၢ် PDF မ့ၢ်ဂ့ၤ, ဒီးဒ်သိး ဘါထူအါမ့ၢ်မ့ၢ်ဂ့ၤ, ဒီးပကတဲလူၤကၢၢ် PDF သ့ၣ်တဖၣ်ခဲလၢာ်န့ၣ် အဝဲတၢ်မၤနီၣ်မၤဃါအပူၤန့ၣ်ခဲလၢာ်န့ၣ် ပှၤသံဝဲဒၣ်ပှၤ 51 ဂၤန့ၣ်လီၤ. မ့မ့ၢ်လၢအဘၣ်ဒိဘၣ်ထံးတခီန့ၣ် အိၣ်ဝဲဒၣ်ခဲလၢာ်န့ၣ် ပှၤ 10 ဘျဲၣ်မး, 18 ဂၤမ့ၢ် 17 ဂၤဖဲန့ၣ်တက့ၢ်န့ၣ်လီၤ. နာ်က့န့ၣ်န့ၣ် မ့ၢ်လၢပယီၤတခီန့ၣ် တၢ်သ့ၣ်ညါအီၤလီၤတံၢ်ဒီး ပှၤမၤန့ၢ်ကျိဒုးဖးရၣ်ယံၤ, ပှၤမၤန့ၢ်ကျိန့ၣ်ဖးရၣ်မးနီၤ. တၢ်ဒုးတၢ်ယၤန့ၣ် သ့ၣ်ညါဝဲဒၣ်လၢ ပကတဲလဲၣ်န့ၣ် ပယီၤအသုးန့ၣ် သံဝဲဒၣ်လၢပှၤလၢအသံတ့ၢ်လိၤ သံတ့ၢ်သ့ၣ်တဖၣ်မး အိၣ်ဝဲဒၣ်ပှၤ 51 ဂၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဒၣ်န့ၣ်လီၤ. ဒီးဒ်န့ၣ်အသိး မ့မ့ၢ်လၢအဘၣ်ဒိဟီန့ၣ်ခဲလၢာ် ပယီၤန့ၣ်သုး ထံခဲလၢာ်န့ၣ် ပှၤ 500 ဘျဲၣ်မ့ၢ်နီၤ, 500 ဘျဲၣ်, မ့မ့ၢ်လၢအဝဲဘၣ်ဒိဘၣ်ထံးခီန့ၣ် ခဲလၢာ်န့ၣ် ပှၤ 1000 ဘျဲၣ်န့ၣ်လီၤန့ၣ် အဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဆူမဲာ်ညါထံၣ်နီၤန့ၣ် အဝဲတဲဖျါတၢ်လၢ ခီပညီ သးဂုာ်သးခံဖဲအံၤတလါခံလါန့ၣ် တမ့ၢ်လၢသးအိၣ်ဘှံးဘၣ်, နာ်က့ခဲန့ၣ် အဝဲန့ၣ်န့ၣ် အိၣ်ကတဲာ်ကတီၤထီၣ်အသး ဒီးတၢ်လၢသုးန့ၣ် အဒိန့ၣ် နတုၤဒၣ်ခံလါသၢလါ နဘၣ်က့ၤမၤက့ၤဝဲမိၢ်မး, က့ၤမၤလီၤတံၢ် က့ၤမၤသီထီၣ်က့ၤဝဲဒၣ် တၢ်သိၣ်လိလၢနမၤလိအသ့ၣ်တဖၣ်န့ၣ် ခီပညီ နစ့တၢ်န့ၣ် လီၤစှၤဂံၢ်ထဲလဲၣ်, ဒီးတၢ်သိၣ်လိလၢနသိၣ်လိအသ့ၣ်တဖၣ်န့ၣ် နသူအီၤန့ၣ် ကသ့ဒၣ်ဘၣ်တုၤလီၤတီၤလီၤဝဲဒၣ်ထဲလဲၣ် မ့ၢ်နီၤ, အဝဲန့ၣ်က့ၤမၤအီၤဝဲဒၣ်မိၢ်မးသ့ၣ်ဒါ ဝံၤလံ, ဒီးအဝဲစံးဝဲဒၣ်လၢခဲန့ၣ် သးအိၣ်ကတဲာ်ကတီၤသးလၢ တၢ်ဒုးတၢ်ယၤအဂီၢ်အသီတဘျီကဒီးလံန့ၣ်လီၤ. ဒီးလၢ တၢ်ဒုးတၢ်ယၤအသီတဘျီအဂီၢ်န့ၣ် အဃိသတးဒီးအဝဲခဲန့ၣ် လၢမိၢ်ဒီး ဒီးပကတဲလၢ ဘ့ၣ်နီၤ ပီၣ်လဲၣ်ကနံၤ အဘၢၣ်စၢၤန့ၣ် ထံဖိကီၢ်ဖိလၢ အလ့ၣ်ထီၣ်လ့ၣ်လူၤလဲၤထီၣ်က့ၤလီၤသ့ၣ်တဖၣ်ခဲလၢာ်န့ၣ် တဲဝဲဒၣ်လၢကဘၣ်ပလီၢ်သးလီၤ. မ့ၢ်တပလီၢ်သးဘၣ်န့ၣ် အဝဲပကတဲလၢ ဘၣ်ဒိဘၣ်ထံး ဒီးအဝဲထုးထီၣ်ဟ့ၣ်ပလီၢ်ဝဲဒၣ်လံာ်န့ၣ်လီၤ. ထုးထီၣ်ဟ့ၣ်ပလီၢ်လံာ်ဒ်န့ၣ်တကးဘၣ်ဒီး အဝဲတဲစ့ၢ်ကီးဝဲဒၣ် လီၤဆီဒၣ်တၢ်လၢ ဆဲးဘ့ကါမ့ၢ်ဂ့ၤ ဆီဘ့ကါမ့ၢ်ဂ့ၤ သ့ၣ်တဖၣ်န့ၣ်ခဲလၢာ်န့ၣ် လ့ၤတက့ၤလီၤ တဘၣ်လ့ၣ်ထီၣ်လ့ၣ်လူၤလၢၤဘၣ်န့ၣ် အဝဲဒုးသ့ၣ်ညါလီၤ. ဘၣ်မနုၤန့ၣ် ဖဲန့ၣ်အိၣ်ကတဲာ်ထီၣ်ထီထီၣ်ဝဲဒၣ်အသး လၢလၢပှဲၤပှဲၤ လၢကစးထီၣ်က့ၤဝဲဒၣ် တၢ်ဒုးတၢ်ယၤအသီတဝီန့ၣ်လီၤန့ၣ် အဝဲတဲဖျါထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိး တခါဒီး ပကွၢ်ကဒါက့ၤလၢသုးက့လွံၢ်ခဲန့ၣ် တၢ်ကစီၣ်န့ၣ်ပာ်ဖျါလီၤ. လီၤဆီဒၣ်လၢပယီၤအသုးန့ၣ် လီၤဆီဒၣ်တၢ်ပတဲ လၢအဝဲတၢ်သုးက့လွံၢ်ဟီဒီး ကီၢ်ဆၣ်တဘ့ၣ်ဘ့ၣ် တကးဒံးဘၣ်န့ၣ် အိၣ်စ့ၢ်ကီးဒီးဟီၣ်ကဝီၤလီၤဆီသ့ၣ်တဖၣ်န့ၣ်လီၤ. လၢဟီၣ်ကဝီၤလီၤဆီန့ၣ် အဝဲခဲန့ၣ် ပယီၤန့ၣ် ကထိဝဲဒၣ်သုးကျိၤ လၢပှၤဂံၢ်ဘါကအိၣ်ဝဲဒၣ်ပှၤ 700 ဃၣ်ဃၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တၢ်တခါ ဒီးဆူညါတခါန့ၣ် အဝဲတၢ်လၢယအဲၣ်ဒိးတဲန့ၣ် လၢရၢၢ်ခၢၣ်ကီၢ်လီၤ. ရၢၢ်ခၢၣ်ကီၢ်ခဲန့ၣ် ခီဖျိလၢမူခိၣ်မူဒီသ့ၣ်တဖၣ် ကိၤဝဲဒၣ်ဒီနံၤဒီနၤ ဒီနံၤဒီနၤအဃိသတးဒီး ထံဒိၣ်ဃိၣ်ယွၤဝဲဒၣ်အါမးန့ၣ်လီၤ. ဒီးတုၤလၢထံဒိၣ်ဃိၣ်ယွၤအါမးဒ်အံၤအဃိသတးဒီး ပယီၤအသုးန့ၣ် အဝဲ ပကတဲလၢရၢၢ်ခၢၣ်အထံဖိကီၢ်ဖိသ့ၣ်တဖၣ်ဒီး ပကတဲလၢဟံၣ်ဟးဂီၤဃီဟးဂီၤ နကွၢ်လၢမ့ၢ်ယါမ့ၢ်ဂ့ၤ ညီအူမ့ၢ်ဂ့ၤန့ၣ် ပထံၣ်ဘၣ်လၢအဝဲဟံၣ်လီၤဘၢဃီလီၤဘၢဒီး ကျဲမုၢ်ဒိၣ်အဖီခိၣ်သ့ၣ်တဖၣ်န့ၣ် လီၤဘၢဝဲဒၣ်အါမးန့ၣ်လီၤ. ဒီးလၢလီၤဘၢဝဲဒၣ်အါမးဒ်အံၤအဃိသတးဒီး အဝဲ ခဲအံၤန့ၣ် တၢ်ကီတၢ်ခဲအိၣ်ဒီးရၢၢ်ခၢၣ်အထံဖိကီၢ်ဖိအါအါဂီၢ်ဂီၢ်လီၤ. လၢတၢ်ကီတၢ်ခဲအိၣ်အဃိသတးန့ၣ် အဝဲ တဲဝဲဒၣ်လၢ တၢ်ကီတၢ်ခဲန့ၣ် ပှၤလၢအဃ့ၢ်ထံသ့ၣ်တဖၣ် တမ့ၢ်လၢပှၤလၢအဃ့ၢ်ပယီၤ ဃ့ၢ်ရၢၢ်ခၢၣ်လၢၤဘၣ်နီၤ. မ့ၢ်ဒၣ်ပှၤလၢအဃ့ၢ်ထံသ့ၣ်တဖၣ်န့ၣ် ဃ့ၢ်ဝဲဒၣ်န့ၣ် ပှၤကိးဝဲဒၣ် ပှၤတကလီၢ်အဘျဲၣ် ခီပညီတသ့မ့ၢ်နီၤ, တသ့ကၠီၣ် ခီပညီန့ၣ်တကလီၢ်ဘျဲၣ်. အဃိသတးဒီး အဝဲန့ၣ်မ့ၢ်ဝဲဒၣ်တၢ်ကီတၢ်ခဲတခါလၢရၢၢ်ခၢၣ်ထံဖိကီၢ်ဖိအဂီၢ်န့ၣ်လီၤ. ဒီးဒ်န့ၣ်အသိးလၢကချ့ၣ်ကီၢ်တပၤဒုးမၤတမံၤဒီး တၢ်ကချ့ၣ်ကီၢ်ဒုးပကတဲလၢတၢ်ကစၢၢ်ကလိဒီးအိၣ်အါတကဲးဖိ အန့ၣ်ခါန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်လၢ တၢ်စူၤ ကၢၢ်လၢ် ထံဒိၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး အဝဲဟ့ၣ်ပလီၢ်ဝဲဒၣ် ကယဲၢ်မ့ၢ်ပှၤလၢအဟးထီၣ်က့ၤလီၤသ့ၣ်တဖၣ်န့ၣ် ကြၢးပလီၢ်သးန့ၣ်လီၤ. တၢ်လဲၤတၢ်က့ၤအရ့မ့ၢ်တဒိၣ် အီမနုၤကံ ဖဲန့ၣ်ဘၣ်ဒီးတလိၣ်လၢဟးထီၣ်က့ၤလီၤဘၣ်သ့ၣ်နီၤ. နကွၢ်နာ်က့န့ၣ် တၢ်နီၣ်န့ၣ်နီၣ်န့ၣ်မဲာ်ထံလီၤ. သူၣ်က့ၣ်ကၠီၤလၢညါမဲာ်ထံလီၤ. ဒ်န့ၣ် ဒီးဆူညါတခါန့ၣ် အဝဲ တၢ်တခါအံၤလီၤသးတမုာ်က့ၤမ့ၢ်နီၤ. နာ်က့န့ၣ် တၢ်လၢတၢ်ဒုးတၢ်ယၤန့ၣ် ကဘၣ်ဝဲတၢ်ပလီၢ်သး ဒီးပကတဲကဘၣ်အိၣ်ဒီးသးပဒံး ကကနနလီၤ. ဒီးအဝဲန့ၣ်န့ၣ် မ့မ့ၢ်လၢ PDF န့ၣ် ယတဲလၢ ကီၢ်ပယီၤထးခီသၢနီၤ အဝဲန့ၣ်န့ၣ် အိၣ်ဝဲဒၣ်ဒီး နီၢ်နီၢ်ဟီန့ၣ် ဆံးဝဲဒၣ်လၢကလဲၤခါဝဲဒၣ်ပယီၤ, ကလဲၤခါဝဲဒၣ်မီၤစိရိၤ, ဒီးကလဲၤဖီၣ်ဝဲဒၣ်တၢ်လီၢ်တၢ်ကျဲလီၤ. ဘၣ်ဆၣ်သနာ်က့အီၤန့ၣ်န့ၣ် ဖဲအလဲၤလၢအကျဲအခါဒီး ယဆိကမိၣ်သးလၢအဝဲန့ၣ် တဒ့ကပီၤစၢ် ခီပညီန့ၣ် တၢ်ကစီၣ်သ့ၣ်တဖၣ်န့ၣ် ကထူၣ်ဖျိ, တၢ်ကစီၣ်ထူၣ်ဖျိတဘျီဃီန့ၣ် အဝဲန့ၣ်န့ၣ် စကမမ့ၢ်နီၤ အတၢ်ခိလီၤအခိၣ်ကကနနလီၤ. ဒီးတုၤလၢအခိလီၤဝဲအခိၣ်လံန့ၣ် အဝဲ ခါဝဲဒၣ် ခါဝဲဒၣ်ဒီးပထံၣ်ဘၣ်လၢပယီၤ Telegram ပူၤ အန့ၣ်န့ၣ် ပယီၤပာ်ဖျါထီၣ်ဝဲဒၣ်လၢ အတၢ်သံ ဝဲဒၣ် နလဲၤကွၢ်လၢကၠီၣ်သွၣ်မ့ၢ်ဂ့ၤ, ဟနွဲၣ်အူမ့ၢ်ဂ့ၤ, ခ့သံမ့ၢ်ဂ့ၤ, ခ့သံဧါ, sorry, အဝဲန့ၣ်န့ၣ် ကၠီၣ်သွၣ်, ကိးသဲးသ့ၣ်တဖၣ် အ Telegram ပူၤန့ၣ်အိၣ်စ့ၢ်ကီးဒၣ်န့ၣ်လီၤ. ဒီးအဝဲအိၣ်စ့ၢ်ကီးဒၣ်တဲဝဲဒၣ်လဲၣ်န့ၣ် လၢပယီၤ ပကတဲလဲၣ်န့ၣ် ပယီၤမၤန့ၢ်ဝဲဒၣ်ကျိန့ၣ် အိၣ်ဒီဒူၣ်ဒီထၢမ့ၢ်နီၤ, ဒီးအဝဲန့ၣ်ကစၢ်ဟီဒုးချုးဝဲဒၣ်အဂၤ 20 ဒီးမၤန့ၢ်စ့ၢ်ကီးဒီး တၢ်ပီးတၢ်လီဒ်အမ့ၢ် မ့ၣ်ပိၢ်မ့ၢ်ဂ့ၤ, စဲကတိၤတၢ်မ့ၢ်ဂ့ၤ, ကျိဖုၣ်ဂ့ၤ, ကျိထီမ့ၢ်ဂ့ၤ, ဒီးတုၤလၢ drone နာ်က့န့ၣ်အိၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး TGF ကွဲး ဆဲးအဲၣ်ဝဲဒၣ် ခေတ်သစ် Media န့ၣ် အဝဲတဲဒၣ်လၢ ခွံသံၣ်ဒၣ် အဝဲကွဲးဒၣ်လၢ ခွံသံၣ်မ့ၢ်နီၤ, အဝဲကွဲးဒၣ်ဒ်န့ၣ်အဃိသတးဒီး အဝဲတဲဒၣ်လၢတၢ်သံဝဲဒၣ်န့ၣ် ပှၤခဲလၢာ်န့ၣ်အိၣ်ဝဲဒၣ်ပှၤ ပကတဲလဲၣ်န့ၣ် ပှၤခဲလၢာ်န့ၣ် အိၣ်ဝဲဒၣ်ပှၤတ ခီပညီန့ၣ် ဒီဒူၣ်ဒီထၢလီၤမ့ၢ်နီၤ. နာ်က့ဒီးအဝဲကွဲးဒ်အါဒ် နာ်က့ဒီး ပထံၣ်ဘၣ်လၢတၢ်ကစီၣ်ပူၤဒီး အိၣ်ဒၣ်ဖဲအဂၤ 20 လီၤပဂ့ၢ်ဧါ အနီၣ်ဂံၢ်နီၣ်ဒွးန့ၣ်, ဘၣ်ဆၣ်သနာ်က့အီၤန့ၣ် မ့မ့ၢ်လၢ ပယီၤသုးမီၤစိရိၤဃီဒီး အဝဲတဲဝဲဒၣ်လၢမ့ၢ် ခေတ်သစ် Media မ့ၢ်ဂ့ၤ, သးလွံၢ်ထါမ့ၢ်ဂ့ၤ, သးလွံၢ်ခဲမ့ၢ်ဂ့ၤန့ၣ် ပာ်ဖျါထီၣ်ဝဲဒၣ်လၢ အဝဲန့ၣ်န့ၣ် TGF န့ၣ် တၢ်တဲလၢသးတသံဘၣ် သးတသံဘၣ်, ဒီးတၢ်တခါမ့ၢ်မ့ၢ်တထံၣ်ဒၣ်ဘၣ် သံလီၤ. ဒီးနၤအံၤဒ်ခီန့ၣ် ပကဘၣ်သးမံၤတခါ, တၢ်လၢတၢ်ဒုးတၢ်ယၤဟီဒီး နတသံလိာ်ကသ့ဧါ, နသးနါပှၢ်တမ့ၢ်လံဘၣ်ဒီး နသံဒုးကအိၣ်လီၤ. အဝဲန့ၣ်ဟီဒုးမ့ၢ်ဒၣ်သဘာဝလီၤမ့ၢ်နီၤ. အဝဲန့ၣ်တခါ တၢ်ဆူညါတခါန့ၣ် အဝဲယလဲၤကွၢ်လၢဘိလါရွှ့, ဘိလါရွှ့လၢ USDP အဝဲန့ၣ်အပှၤပၢလီၢ်ဆ့ၣ်နီၤ, ပကတဲလၢ အပၢလီၢ်ဆ့ၣ်နီၤသး, ဘိလါရွှ့အဃိဝဲ ခ့မီၤရံတၢ်မနုၤလဲၣ် ယတသ့ၣ်ညါဘၣ် နယတိၢ်ဘၣ်လၢဘိလါရွှ့, အဝဲတဲဝဲဒၣ်န့ၣ် ပျၢ်ပျၢ်သးသးလီၤ. ဆၢကတီၢ်ခဲအံၤန့ၣ် ထံကီၢ်တဘ့ၣ်လၢတၢ်ဒုးတၢ်ယၤအိၣ်မ့ၢ်ဂ့ၤ, ထံကီၢ်တဘ့ၣ်လၢ အဝဲန့ၣ်န့ၣ် ပကတဲလဲၣ်န့ၣ် တၢ်အ့ၣ်လိာ်ဆိးက့အိၣ်မ့ၢ်ဂ့ၤန့ၣ် ထံဂုၤကီၢ်ဂၤသ့ၣ်တဖၣ်န့ၣ် ဟဲနုာ်လီၤမၤဆူၣ်ဝဲဒၣ်တသ့ဘၣ်န့ၣ်လီၤ. ဒီးဟဲနုာ်လီၤမၤတဆူၣ်ဝဲဒၣ်တသ့ဘၣ်ဒီး အဝဲစံးဝဲဒၣ်လၢ ဖဲန့ၣ် Philippines န့ၣ် မ့ၢ်ဝဲဒၣ်ပှၤတဖုလၢအဆိဖီဝဲဒၣ်ပသ့ၣ်မ့ၢ်နီၤ, လံာ်ဃံးဃာ်လၢအအိၣ်ဝဲဒၣ်လၢပကတဲလၢ ခါဃီန့ၣ်အပူၤသၢ အိၣ်ဝဲဒၣ်လၢအၤစံယၤထံကီၢ်အပူၤ, အဃိသတးန့ၣ် အဝဲပာ်ဒံးပာ်ကမၣ်ဝဲ, ဒီးအဝဲဟ့ၣ်ပလီၢ်စ့ၢ်ကီးဝဲဒၣ် ပကတဲလၢ အလိဒီးသ့ၣ်တဖၣ်အပူၤလီၤ. အဝဲတဲဒၣ်လၢတၢ်ခဲလၢာ်န့ၣ် ပကမၤလီၤ, ပကမၤဆၢလီၤ. နာ်က့န့ၣ်န့ၣ် ပကမၤလၢခးစ့ဧါ, တဲစ့ဧါခီဒီး အဝဲန့ၣ်ဒိးသန့ၤအသးလၢ တၢ်သးတၢ်ပာ်ဖျါန့ၣ်လီၤ. ဘၣ်ဆၣ်နာ်မ့မ့ၢ်သးတဂၤအီၤဒီး သးအဲၣ်ဒိးမၤလၢတဲစ့လီၤ. ခီပညီန့ၣ် နကကိးထံၣ်လိာ်ဒီး Philippines မ့ၢ်ဂ့ၤ, Indonesia ထံကီၢ်လၢအထီခးဝဲဒၣ် NUG မ့ၢ်ဂ့ၤ ထံကီၢ်သ့ၣ်တဖၣ်န့ၣ် ထီခး ခီပညီန့ၣ် နကဘၣ်တဲဝဲဒၣ်လၢ ခီပညီန့ၣ် နမ့ၢ်ပှၤလၢအမၤကမၣ်ပှၤဒံးဒံးဘၣ်မ့ၢ်နီၤ, အဃိသတးန့ၣ် နကဘၣ်မၤလၢတဲစ့လီၤ. နမ့ၢ်မၤခးစ့န့ၣ် အဝဲန့ၣ်နမ့ၢ်ဒၣ်နဆူလီၤ. အဝဲတဲဖျါဒၣ်ဒ်န့ၣ် ဘၣ်ဆၣ်သနာ်က့န့ၣ် အဝဲတဲဝဲဒၣ်လၢ ထံဂုၤကီၢ်ဂၤဟဲ ဝ့ၢ်ဆူၣ်ဟဲမၤဘှံးဘှါတၢ်ဒ်န့ၣ်လီၤဒီး အတၢ်လီၤမ့ၢ်ဆှါဖးဒိၣ်ညါမး. ဘၣ်မနုၤအဃိပတဲတၢ်လီၤမ့ၢ်ဆှါလဲၣ်န့ၣ် ဖဲလၢတၢ်လီၢ်ဒ်သိးလၢ TNLA, MNDAA သ့ၣ်တဖၣ်န့ၣ် မၤန့ၢ်ဝဲဒၣ်တၢ်လီၢ်တၢ်ကျဲဒီဒူၣ်ဒီထၢန့ၣ် ပထံၣ်ဘၣ်လၢ အဝဲသ့ၣ်တဖၣ် ရ့ဝဲဒၣ်ဒီးတရူး, ရ့ဝဲဒၣ်ဒီးတရူးအဃိသတးဒီး အဝဲမၢဒ်သိးလါၡိန့ၣ် မၢဝဲဒၣ် ပှၤသ့ၣ်တဖၣ်န့ၣ်ဟ့ၣ်လီၤခဲလၢာ်လီၤ. အဝဲန့ၣ်ဒီးမ့ၢ်တၢ်တခါလၢအလီၤဆိကမိၣ်ဒိၣ်မးမ့ၢ်နီၤ. နတဲပှၤကညီလၢထံဂုၤကီၢ်ဂၤတဘၣ်ဟဲမၤဒံးတၢ်ဘၣ်, နကီနကစၢ်အီၤနသူအီၤထံဂုၤကီၢ်ဂၤ, အဝဲန့ၣ်တၢ်မ့ၢ်တၢ်တခါလၢ အတဲလီၤက့ၤဒၣ်အသးလီၤမ့ၢ်နီၤ. တကးဒံးဘၣ်န့ၣ် မ့ၢ်အီၤလဲၣ်န့ၣ် ထီဘိန့ၣ် သူဝဲဒၣ်တၢ်ကတိၤလၢ ပြည်ပအားကိုးကစၢ်ယိၤ, ခီပညီန့ၣ် နမ့ၢ် နမ့ၢ်ကဲ နမ့ၢ်အားကိုးအီၤဝဲဒၣ် နမ့ၢ်မုၢ်လၢ်ဝဲဒၣ်ထံဂုၤကီၢ်ဂၤန့ၣ် နလီၤဂာ်ဒၣ်လၢပတဲလၢ ကွၢ်တိၢ်လီၤ. တၢ်လၢဃ့ၢ်တိၢ်ကွၢ်တိၢ်န့ၣ် ပှၤထီထီၣ်လၢဝးဃ့ၢ်အတိၢ်နီၤ, ပှၤထီထီၣ်လၢဃ့ၢ်အလိၤခဲခဲ ပှၤလဲၤကူၣ်ကဒါက့ၤဝး, ကွၢ်တိၢ်ဒီးပှၤထီလၢသ့ၣ်တခါန့ၣ်ခဲခဲ ဒီးပှၤက့ၤကူၣ်ကဒါက့ၤသ့ၣ် အဲၣ်ဒိးတဲဝဲဒၣ်လၢ ခီပညီ ပယီၤဖိလၢအမၤသကိးဒီး USA မ့ၢ်ဂ့ၤ မၤသကိးဒီး ထံဂုၤကီၢ်ဂၤလၢ Western သ့ၣ်တဖၣ်န့ၣ် အဝဲန့ၣ်န့ၣ် မ့ၢ်ဒၣ်လၢတၢ်ခဲက့ၤဖျါဝဲဒၣ် ကီၢ်ပယီၤကီၢ်လီၤ. ဒ်န့ၣ်အသိးဒီး မ့ၢ်ကွၢ်က့ၤလၢအဝဲနာ်က့န့ၣ် တဲဝဲဒၣ်ဒ်န့ၣ်တၢ်ကယၢၢ် နာ်က့န့ၣ် အဝဲန့ၣ်န့ၣ်အိၣ်ဒၣ် အဝဲ ဟဲက့ၤဖျါကဒါက့ၤကီၢ်ပယီၤလီၤမး. အဝဲနကွၢ် အမၢဝဲဒၣ်တရူးမၤယၢၤသးန့ၣ် အတၢ်ဘၣ်ဘျုးနသးလီၤ. ဘၣ်ဘျုးဝဲ မ့ၢ်အီၤလဲၣ် ဒီးဘၣ်သံနသးလီၤ. ဘၣ်သံဝဲအကစၢ် အတဲယသးအကလုာ်လီၤန့ၣ် အဝဲဒီး နဆၢတဲာ်အီၤပှၤလီၤမ့ၢ်နီၤ. အတၢ်စံးတၢ်ကတိၤဒီးတၢ်ဟူးတၢ်ဂဲၤသ့ၣ်တဖၣ်န့ၣ်ဒီး တခါ ဒီးတၢ်ကစီၣ်ဆူမဲာ်ညါတခါန့ၣ် အဝဲယဟံးန့ၢ်လၢဆၢဖံးညါပူၤလီၤ. တၢ်ကစီၣ်မူလၢအဝဲယတဲအီၤတခါန့ၣ် အဝဲယဟံးန့ၢ်လၢ MRTV အပူၤ လၢဘူၣ်လါၡ့ ပာ်ဖျါထီၣ်ဝဲဒၣ်လၢလိၣ်ဒီးအပူၤန့ၣ်လီၤ. ဒီးတၢ်ဂၤတခါဒီး အဝဲယဟံးန့ၢ်အီၤလၢဆၢဖံးမံၤအတၢ်ကစီၣ်အပူၤန့ၣ်လီၤ. အဝဲဘၣ်ထွဲဘၣ်ဃးလၢ မဟါန့ၣ် MNDAA အပှၤမ့ၢ်နီၤ လဲၤဃူလီၤဃီၤကွံာ်ဝဲဒၣ် ပကတဲလဲၣ်န့ၣ် လဲၤဃူလီၤဃီၤကွံာ်ဝဲဒၣ် ကဆ့ၣ်အက့ၣ် ဒီးမၤဟးဂူာ်ဟးဂီၤဝဲဒၣ်ကဆ့ၣ်အက့ၣ် သ့ၣ်တဖၣ်န့ၣ်လီၤ. ဒီးလၢမၤဟးဂူာ်ဟးဂီၤဝဲဒၣ်ဒ်အဃိသတးဒီး အဝဲန့ၣ်န့ၣ် အခီၣ်ထံးအံၤတဲဒၣ်လၢသးပှၢ်လၢတၢ်ဖီခိၣ်နဲၣ်လီၤလီၤ. ဘၣ်ဆၣ်သနာ်က့လၢတၢ်ဂ့ၢ်တၢ်ကျိၤထီၣ်နီၢ်ကီၢ်ဘျီန့ၣ်န့ၣ် မ့ၢ်ဒၣ်ဝဲ အပှၤဖိသၣ်လၢတၢ်မဲာ်ညါ မ့ၢ်ဟံးနၤကၤ ဒီးလဲၤမၤကမၣ်တၢ်န့ၣ်လီၤ. လၢလဲၤကမၤကမၣ်တၢ်ဒ်အဃိသတးဒီး ခဲအံၤန့ၣ် အဝဲလဲၤဃုကသါစူၤက့ၤဝဲဒၣ် KIA, KIO ဒီးအဝဲက့ၤတ့ထီၣ်ဝဲဒၣ် လဲၤတ့ထီၣ်န့ၢ်ကဒါက့ၤဝဲဒၣ်အက့ၣ်မူးမူးနီၢ်နီၢ်လီၤန့ၣ် အဝဲဆၢဖံးမံၤ တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲတၢ်ကစီၣ်န့ၣ် ယဟံးန့ၢ်လၢ Western News အပူၤလီၤ. ဆၢကတီၢ်ခဲအံၤန့ၣ် ပယီၤသ့ၣ်တဖၣ်န့ၣ် အဝဲထိဝဲဒၣ်သုးကျိၤ ဒိၣ်ဒိၣ်မုၢ်မုၢ် ဒိၣ်ဒိၣ်အါအါဆူကခီလီၤ. ဘၣ်ဆၣ်န့ၣ် ထိဝဲတပီၢ်ဘၣ်, ထိဝဲတပီၢ်ဘၣ်ဒီး အဝဲန့ၣ်န့ၣ် ခဲအံၤန့ၣ် တပၤဒ်ခီန့ၣ် အဝဲ ပကတဲလဲၣ်န့ၣ် တပၤဒ်ခီန့ၣ် အဝဲတၢၢ်လၢဒၢဝဲဒၣ်ကဘီယူၤ ဒ်သိးလၢရခၢၣ်အထံဖိကီၢ်ဖိသ့ၣ်တဖၣ် အိၣ်လၢအဟီၣ်ကဝီၤသုတဘူးလၢၤတဂ့ၤ, ဒီးအဝဲန့ၣ်န့ၣ် သုတန့ၢ်ဘၣ်ဒၣ်လိၣ်ထိထီခးမူတဂ့ၤန့ၣ် အဝဲမၤပျံၤမၤဖုးဝဲဒၣ် ပကတဲရခၢၣ်အထံဖိကီၢ်ဖိန့ၣ်လီၤ. ဘၣ်ဆၣ်ဒီးဒ်လဲၣ်လီၤခီန့ၣ် တၢ်လၢရခၢၣ်န့ၣ် အဝဲ အထံဖိကီၢ်ဖိ ထီခးပံသးအီၤလံ, အထံဖိကီၢ်ဖိ ထီခးအီၤလၢလၢပှဲၤပှဲၤလီၤမ့ၢ်နီၤ. ဒီးအဝဲန့ၣ် ဝံၤအီၤန့ၣ်တအိၣ်တီၢ်လီၤမၤအီၤစံတွ့ၣ် ဒီး ကၠီဆူၣ်လီၤ. နာ်က့ခဲအံၤန့ၣ်န့ၣ် ပကွၢ်က့ၤလၢစံတွ့ၣ်မ့ၢ်ဂ့ၤ မၤအီၤမ့ၢ်ဂ့ၤ, မၤအီၤလၢတၢ်ဒုးတကဲအီၤထဲန့ၣ်ဘၣ်. စံတွ့ၣ်မ့ၢ်ဂ့ၤ ကၠီဆူၣ်မ့ၢ်ဂ့ၤန့ၣ် မၤသးဒ်သိး ပယီၤန့ၣ် အဝဲပကတဲလၢ ပကတဲလဲၣ်န့ၣ် ပယီၤန့ၣ်မၤသးဒ်သိးအဝဲ တထိလၢသုးကျိၤဘၣ်အဃိသတးဒီး တၢ်ဒုးတကဲထီၣ်ဝဲဘၣ်န့ၣ်, ဒီး တထိဝဲဒၣ်သုးကျိၤဒီး တၢ်ဒုးတကဲထီၣ်ဝဲဒၣ်ဒံးဘၣ်အမဲာ်ညါန့ၣ် ရခၢၣ်အံၤန့ၣ် တမ့ၢ်လၢပှၤလၢအအိၣ်ပျံၤဖဲန့ၣ်ဘၣ်. အဝဲဒ်အတၢ်မၤအိၣ်အသိးန့ၣ်မၤလီၤ. တၢ်မၤအိၣ်အသိးန့ၣ်မၤဝဲဒၣ်ဒ်လဲၣ်န့ၣ် အဝဲန့ၣ်န့ၣ် ပှၤတထိသုးကျိၤဘၣ်တအိၣ်ဂၢၢ်လီၤ. ဘၣ်ဆၣ်သနာ်က့န့ၣ် အဝဲခိးခးဝဲဒၣ်ဒီး sniper တထံၣ်ဖိတထံၣ်ဖိ တထံၣ်ဖိတထံၣ်ဖိန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ပကွၢ်က့ၤလၢ ထံဒိၣ်ကီၢ်လဲၢ်ခဲအံၤသ့ၣ်တဖၣ်န့ၣ် အတၢ်ဘၣ်ယိၣ်ဘၣ်ဘီ ဒုးအိၣ်ထီၣ်ဝဲဒၣ်အါမးလီၤ. ခဲအံၤန့ၣ် Donald Trump အတၢ်ဟူးတၢ်ဂဲၤဟီန့ၣ် မဟါကိၣ်န့ၣ် တဆီၣ်ထွဲဝဲဒၣ် အမဲရကၤ တဆီၣ်ထွဲဝဲဒၣ် Ukraine လၢၤဘၣ်. ဘၣ်ဆၣ်သနာ်က့န့ၣ် လၢတၢ်အိၣ်သးလၢအဝဲန့ၣ် Russia တဒိကနၣ်အကလုၢ်ဘၣ်အဃိသတးဒီး ခဲအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲသ့ၣ်တဖၣ်န့ၣ် ခီညီ တၢ်ကစီၣ်ပာ်ဖျါလၢအဝဲသ့ၣ်တဖၣ်န့ၣ် ဆီၣ်ထွဲမၤစၢၤဝဲဒၣ်လံ ပကတဲလဲၣ်န့ၣ် ဆီၣ်ထွဲမၤစၢၤဝဲဒၣ် ခါခီန့ၣ် လံမ့ၢ်နီၤ ဆီၣ်ထွဲမၤစၢၤဝဲဒၣ်လၢ Ukraine လံ အဝဲဆှၢဃီၤဝဲဒၣ်တၢ်ပီးတၢ်လီ တၢ်စုကဝဲၤသ့ၣ်တဖၣ်အါအါဂီၢ်ဂီၢ်လီၤန့ၣ် အဝဲတၢ်ကစီၣ်ပာ်ဖျါဒၣ်န့ၣ်လီၤ. ဒီးဒ်လဲၣ်ဒ်လဲၣ်ဂ့ၤဟီန့ၣ် ပကွၢ်ဆူမဲာ်ညါသၢ အဝဲသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤကအိၣ်ဒ်လဲၣ် အတၢ်ဖံးတၢ်မၤကအိၣ်ဒ်လဲၣ် ဒီးအတၢ်က့ၤလိာ်တူနါသးဒ်ကတၢၢ်ဒ်လဲၣ်ဒ်တဲတသ့အီၤမး. ဘၣ်မနုၤလဲၣ်န့ၣ် ပှၤတကုပှၤတကရၢပှၤတဂီၢ်န့ၣ်ဟီန့ၣ် ဆၢကတီၢ်ခဲအံၤန့ၣ် ပကတဲနၤသ့ယၤသ့ နၤတၢ်အိၣ်ယၤတၢ်အိၣ် နၤဘူၣ်ယၤဘူၣ်လီၤ. ခီပညီမ့ၢ်လီၤကထုတဖုအီၤဒုးဝံၤလီၤမးနီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢ ပကဘၣ်အဝဲသ့ၣ်တဖၣ် ပဘၣ်ဟူးဘၣ်ဂဲၤ ဒီးကဘၣ်မၤစၢၤဝဲနီၤ တၢ်မနုၤလီၤတံၢ်တခါလဲၣ်. အဃိသတးန့ၣ် အဝဲမ့ၢ်တၢ်တခါလၢ အလီၤပျံၤလီၤဖုးဒိၣ်မး လၢဟီၣ်ခိၣ်တၢ်ဒုးတၢ်ယၤ လၢဆၢကတီၢ်ခဲအံၤန့ၣ်လီၤ. အဃိသတးဒီး တနံၤညါအံၤ တဟါညါအံၤ တဂီၤညါအံၤခီဒုး အဝဲတၢ်ကစီၣ်ဒီး ယကတဲဘၣ်ယီၤပှဲၤန့ၣ်တနီၤ မ်သုကအိၣ်ဆူၣ်အိၣ်ချ့ ဂ့ၤမုာ်သးဖှံ ဂဲၤဂံၢ်ဂဲၤဘါ ကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. ရှဲဒ်လၢထံဒံကိးလီၤ. မ့ၢ်သုကနၣ်အီၤရှဲတရှဲဒ်တနၢ်ဟူဘၣ်. အဝဲယဖးတ့ၢ်ဒိထံဘၢ မီယၤထံဘၢဘၢ နန့ၣ်ဒိတဂၤ အဝဲ ဖးတ့ၢ်သးပှၢ် 260 မီထံမီတသ့ဘၣ်. အဃိသတးဒီး ယတၢ်ဒုးသ့ၣ်ညါလိာ်သးနီၤ တၢ်ဘျုး.